အတမ့ၢ်ဘၣ် ညၣ်အုၣ်ဘၢဧၢ, ဆၢကတီၢ်တုၤဂီၤလၢပကဘၣ်အိၣ်ဃူအိၣ်ဖိးလံ. တမ့ၢ်လၢပကဘၣ်ဃုထီၣ်တၢ်ဆဲးကွဲး ကဘၣ်တိခွဲးထီၣ်သးလၢ လၢန့ၣ်လၢဘၣ်လၢၤဘၣ်. ခဲအံၤန့ၣ် ကဘၣ်ထိၣ်ဃူလိာ်သး ပကဘၣ်ဒုးဖျိးပယီၤ, တမ့ၢ်လၢပကဘၣ်ဟ့ၣ်အ့ၣ်လိာ်သးငဲၤငါငဲၤငါလၢၤဘၣ် ညၣ်အုၣ်ဘၢဧၢ. ဆၢကတီၢ်တုၤလၢပကဘၣ်မၤဖျိးပယီၤလံ. နဲနကမၤလၢပူၤနဒါ ကၠီၤနဒါန့ၣ်မးမး, နကမၤလဲၣ် ပျၢ်န့ၢ်ဘၣ်တၢ်ကမၣ်ယံၤဒီး, နကမၤလၢကၠီၤနဒါန့ၣ် လဲၤလိာ်အဘၣ်မနုၤလဲၣ်. နဘၣ်သးက့ၣ်သးကူအီၤဒီးယၤန့ၣ် နပျၢ်န့ၢ်အီၤတၢ်ကမၣ်တသ့အီၤ. နပျၢ်န့ၢ်အီၤတၢ်ကမၣ်မ့ၢ်သ့အီၤလၢခံ ပှၤပျၢ်န့ၢ်နၤတၢ်ကမၣ်တသ့ယံၤဘၣ်. နဘၣ်ဆိကမိၣ်လီၤနသးယံၤဒီး ညၣ်အုၣ်ဘၢ, နဲဒၣ်ဒီးနက့ၤမၤစၢၤဘၣ်တၢ်လၢ ထံကီၢ်လီၢ်ပူၤဒီး နပာ်ဒိၣ်သး, ပာ်ဒိၣ်သးဒ်ပာ်ဒိၣ်သးတမ့ၢ်ဘၣ်မး. နက့ၤထံၣ်ဘၣ်ဒီးပှၤကမျၢၢ်ဖိ အီၣ်သ့အီၣ်တဘၣ်ဝံၤလီၤဒီး နဟးဃုထီၣ်တၢ်ဆဲးကွဲးလၢန့ၣ်လၢၤဘၣ်. နကမၤယဲလဲၣ်. အယံၤခဲဒီး ပှၤလဲၤထီၣ်ပယီၤတၢ်န့ၣ်, ပှၤလဲၤထီၣ်ပယီၤန့ၣ်ဒီး ပဘၣ်သးခု, ပဘၣ်ဟ့ၣ်ကူၣ်ဟ့ၣ်ဖး, နဲဒၣ်နလဲၤဟ့ၣ်ကူၣ်ဟ့ၣ်ဖးလၢ အဝဲ ထွံၣ်ယီၢ်ဘၢထီးခီၣ်လၢာ်လီၤ. တၢ်ပှၤကစၢ်မံနၢ်ဟူ, ကၠီၤနဒါမံနၢ်ဟူလီၤဒီး အကလဲၤထီၣ်ဒုးတၢ်သ့ၣ်လၢအပှၤသ့ၣ်မတၤ အသးကဟီၣ်ကလီၤကၢ်ဝဲန့ၣ်မ့ၢ်ဧါ. နဘၣ်ဆိကမိၣ်ယံၤဒီး နဘၣ်က့ၤထိၣ်ဃူထိၣ်ဖိးပျၢ်န့ၢ်က့ၤတၢ်ကမၣ်န့ၣ်ဝံၤလီၤ. နမ့ၢ်တပျၢ်န့ၢ်တၢ်ကမၣ်န့ၣ် ခဲကိာ်ဘၣ်သ့ၣ်သ့ၣ်န့ၣ် ပှၤကညီဖိ ပှၤကလုာ်ကညီဖိန့ၣ် ကလီၤဖးအါထီၣ်အါထီၣ်. ပျၢ်န့ၢ်က့ၤတၢ်ကမၣ်ဘၣ်လံ. တလိၣ်တဲဆါလီၤလၢၤဘၣ်မး. နမ့ၢ်တဲဆါရူရူယၤန့ၣ်ဟီဒီး ခဲကိာ်ဘၣ်သ့ၣ် တၢ်လီၤမုၢ်လီၤဖးကအါထီၣ်မး. တၢ်အဃိန့ၣ် သုဒုးပယီၤကနၢၤဝဲလဲၣ်နီၤ, သုကန့ၢ်ဘၣ်တၢ်မုာ်တၢ်ခုၣ် သုန့ၢ်ဘၣ်တၢ်တဘျ့နီတဘျီလၢၤဝဲလဲၣ်. ဆဲးကွဲးတအိၣ်ဘၣ်တဂၤအိၣ်တဂၤ, ဆဲးကွဲးတအိၣ်ဘၣ်တဂၤအိၣ်တဂၤ, အအံၤမးတကးဒီးဘၣ်အံၤ သုးကအါထီၣ်လၢ DBF လဲၣ် PDF မး, PDF ဝဲတဖုဒီး ကမျၢၢ်ဒီး လၢကမျၢၢ်သုးဒီးမးဒီး အန့ၣ် ကကဲထီၣ်ဒီးတၢ်ထီဒုၣ်ဒါဟဲကီးလီၤ. မ့ၢ်တၢ်မ့ၢ်တဃူတဖိးဘၣ်န့ၣ် သ့ၣ်ညါလံ ယထံၣ်ကၠိလံ. လၢနဲဒၣ်န့ၣ် ညၣ်အုၣ်ဘၢ နဲဒၣ်န့ၣ် က့ၤမၤဃူမၤဖိးအံၤဝဲညီ, တလိၣ်တဲဆါဝဲညီလၢၤဘၣ်. မ့ၢ်တဲဆါဝဲညီယါန့ၣ် ကွ့ၢ်ကွ့ၢ် ခဲ ပှၤဒုးတၢ် ပှၤသုးမုၢ်သံၣ်ဘိကျါသ့ၣ် သးကဟီၣ်လီၤကၢ်ယမး. နဘၣ်ဆိကမိၣ်ယဲ နဘၣ်ဟ့ၣ်ဂံၢ်ဘါအီၤ, တလိၣ်တဲဆါလၢၤဘၣ်မးနီၤ, ပျၢ်န့ၢ်ဘၣ်တၢ်ကမၣ် လၢနမ့ၢ်ထံၣ်ထွဲလၢအမၤအီၣ်ကျိၣ်မၤအီၣ်စ့ဒီး နမ့ၢ်ထံၣ်ထွဲဒီးပျၢ်န့ၢ်ဘၣ်တၢ်ကမၣ်ယဲ. ခဲဒီး ကၠီၤနဒါ, ခဲဒီးကၠီၤနဒါဒီး ပထံၣ်လၢဟ့ၣ်လီၤသးန့ၣ်မး, ဟ့ၣ်လီၤသးလၢ လဲၤထီၣ်ဒုးတၢ်မတၤလၢအပှၤသ့ၣ်မတၤ ready ထီၣ်သးလီၤ. နဲနလဲၤတဲလၢ ထွံၣ်ကလဲၤယီၢ်ဘၢထီးခီၣ်လီၢ်ဘျီန့ၣ် ပမ့ၢ်နၢ်ဟူဝဲသးကဟီၣ်လီၤကၢ်လီၤမးန့ၣ်, ယၤမးန့ၣ် ယတပာ်တၢ်နီတမံၤ ယနၢ်ဟူယတူၢ်ဘၣ်တမုာ်ဘၣ်မး, နီၢ်နီၢ်ဆၢကတီၢ်တုၤလံမး, ဆၢကတီၢ်တုၤလံဘၣ်ပာ်ဖှိၣ်လိာ်သး ဘၣ်လဲၤထီၣ်ဒူဒူဘၣ်မၤဒူဒူဘၣ်ဟ့ၣ်ဂံၢ်ဘါလိာ်သး, တမ့ၢ်ဒီး နဲနကလဲၤတဲ ယၤန့ၣ်ဘျီဒီး ပှၤသးကဟီၣ်လီၤကၢ်တဂၤမးတကးဘၣ်, ပၣ်ဃုာ်လၢယၤ မ့ၢ်ဘၣ်တဲလၢတၢ်တဲလၢာ်န့ၣ်မး, ပၣ်ဃုာ်လၢယၤပျီၢ်လီၤ. လၢညါယတဆိကမိၣ်နီတမံၤဘၣ် အဝဲနတဲဆါကၠီၤနဒါ နတဲလၢအမၤအီၣ်ကျိၣ်မၤစ့ယၤ လၢယတဆိကမိၣ်ဘၣ်ယတခဲဘၣ်. လၢယထံၣ်လၢခဲန့ၣ် ပှၤလဲၤထီၣ်ဒုးပယီၤ ပှၤန့ၢ်တၢ်လီၢ်တၢ်ကျဲန့ၣ် ပဘၣ်သးခု ပဘၣ်ဆီၣ်ထွဲ နဲနကထံၣ်နကတဲလၢ လဲၤယီၢ်ဘၢထီးခီၣ်လီၢ်လီၤ ယကနၣ်ဃီ ယခိၣ်သၣ်ကဆါဒၣ်ရဲၣ်လီၤ. အဃိန့ၣ် ညၣ်အုၣ်ဘၢ အဝဲ ယအဲၣ်ဒိးတဲနၤတစဲးဖိဖဲလီၤနီၤ, နမ့ၢ်တပတုာ်နတၢ်ကတိၤဖျၢၣ်ဘၣ်ဒ်န့ၣ် ဘၣ်သ့ၣ် ပှၤကမျၢၢ်ဖိသ့ၣ် ကသးဒိၣ်သးဟ့နၤအိၣ် ကသးထီၣ်နၤအိၣ် လၢကအဲၣ်နၤအိၣ် မ့ၢ်နီၤ, လၢပှၤ follow ကျါနၤဒုးကအဲၣ်နၤ, မ့မ့ၢ်လၢပှၤ follow ဘၣ်ကျါနၤဒုး ကသးဟ့နၤ ကသးဆါနၤမး, ယၤဒုးယသးဆါဘၣ် တၢ်မ့ၢ်ယအဲၣ်ဒိး တဲနၢ်ဟူနၤတစဲးမး ပတုာ်ယဘၣ်လံမး ပဘၣ်မၤဃူမၤဖိးဝဲဒၣ်, တမ့ၢ်လၢပဘၣ်ဟ့ၣ်အ့ၣ်လိာ်သးလၢၤဘၣ်နီၤ. ဃ့ဝံသးစူၤနၤနီၤ ညၣ်အုၣ်ဘၢ, အဝဲမ့ၢ်ကိးနၤလၢတၢ်လံၤခိၣ်ကီးဒီး အဝဲကဆါပတစဲးနီၤ, ကိးညၣ်အုၣ်ဘၢဒီးကနၣ်မူစဲး, ဃ့ဝံသးစူၤနၤ ကမၤကတၢၢ်ဝဲဒၣ်မိၢ်ကလီနီၤ, ဝံသးစူၤလီၤ, တလိၣ် တၢ်တဲကျါန့ၣ် တလိၣ်တဲလၢၤဘၣ်နီၤ. နမ့ၢ်တဲန့ၣ်ဂ့ၤန့ၣ် ကလီၤထးအါထီၣ်ဝံၤလီၤ. ကဲန့ၣ်လီၤ. Celebrate. Okay ဖုတၢ်လီၤကၠီဒုးတအိၣ်နီတမံၤလၢၤဘၣ်နီၤ ကဲမၤတၢ်ဂ့ၤတၢ်မူပလီၢ်မၤန့ၣ် အီၣ်ကဲပဒုၣ်ပဒါမၤယွၤဆိၣ်ဂ့ၤသုကိးဂၤဒဲး ပထံၣ်လၢခံနီတဘျီ.